ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးနီၤ, ထါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကအိၣ်ဝဲဒၣ်သၢပတီၢ်မ့ၢ်နီၤ. တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီးကၠီၣ်တဲၣ်ဒီးကီၢ်ပယီၤကီၢ်ဆၢလၢအမ့ၢ်ဝဲဒၣ် ချင်းမိုင် တကပၤမ့ၢ်နီၤ. လၢ ချင်းမိုင် ကီၢ်ရ့ၣ်လၢကိးဝဲဒၣ်လၢ မဲၣ်အီနီၤ, မဲၣ်အီအကီၢ်ဆၣ်ဖဲဖဲန့ၣ် ပသ့ၣ်ညါဝဲဒၣ်လၢကၠီၣ်တဲၣ်သုးဒီး ပှၤကူၣ်လဲၤမၤကၤကသံၣ်မူၤဘှီးသုးတၢ်ဒုးကဲထီၣ်အဃိ တၢ်ဖီၣ်ဝဲဒၣ် ကသံၣ်မူၤဘှီးချုးဝဲဒၣ်အဖျၢၣ် ဘၣ်ယၤမုၢ်ဂီၤ sorry နီၤ, ယကွဲးလီၤ ဖီၣ်ဝဲဒၣ်ချုးဝဲဒၣ်နီၤ, အဝဲဒၣ်ကသံၣ်မူၤဘှီးန့ၣ် အဖျၢၣ်အဝဲဒၣ်သၢကလီၢ်ဖျၢၣ်မ့ၢ်နီၤ, အဖျၢၣ်သၢကလီၢ် တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဘၣ်ဃးလၢတလၢၤကီၢ်စဲၣ်နီၤ, လၢကၠၢ်မယီကီၢ်ဆၣ်အပူၤန့ၣ်နီၤ, အဝဲဒၣ်သုးမီၤစိရိၤတပၤနီၤ, အဝဲတၢ်ခးလီၤဝဲကျိဖးဒိၣ်လၢပှၤတၢ်ပၢၢ်ဆၢဖိလၢအသမံသမိးတၢ်ဟီၣ်ကဝီၤ အဝဲတၢ်လီၢ်သ့ၣ်တဖၣ်နီၤ, ဒီးကျဲခိၣ်တဖၣ်ဒီးတၢ်ကစီၣ်လီၢ်ခံကတၢၢ်တခါဒီး ကမ့ၢ်ဝဲဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့တၢဟီၣ်ကဝီၤပူၤ တၢ်မၤဟးဂီၤက့ၤသုးမီၤစိရိၤ တၢ်ဝံစိာ်တီဆၢအတိၤခံဘိဝံၤလီၢ်ခံန့ၣ် တၢ်သ့ၣ်ညါဘၣ်ဝဲဒၣ်တၢ်ပှ့ၤတၢ်ကလံၤသ့ၣ်တဖၣ်န့ၣ် အပှ့ၤဒိၣ်ထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤကလုာ်ကလုာ်ဖီခိၣ်န့ၣ်လီၤ. Okay ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်တၢ်ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤလၢ VOA တကပၤ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလါမ့ၤ 28 သီ 2024 အနံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်လဲၣ်, အဝဲကီၢ်ကၠီၣ်တဲၣ်ကီၢ်ဆၢသုး ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢနီၤ, ကၠီၣ်တဲၣ်သုးဖီၣ်ချုးဝဲဒၣ် ကသံၣ်မူၤဘှီးကသံၣ်ကသ့ၣ်အဖျၢၣ်သၢကလီၢ် တၢ်ဂ့ၢ်တၢ်ကျိၤန့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ချင်းမိုင် ကီၢ်ရ့ၣ်မ့ၢ်နီၤ, လၢပသ့ၣ်ညါဝဲဒၣ်လၢ မဲၣ်အီအကီၢ်ဆၣ်အပူၤန့ၣ် တၢ်ဘၢၣ်စၢၤလၢ အအိၣ်စီၤစုၤယံၤဝဲဒၣ်ဒီးကီၢ်ဆၢလၢကီၢ်ကၠီၣ်တဲၣ်တပၤ အကအိၣ်ဝဲဒၣ်ထဲတမံၤလၢ်ဂိၤ လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ကီၤလၢဒိစၣ် ကစၢၢ်လူၢ်ပျိခိၣ်ဖဲဖဲန့ၣ်န့ၣ် ပှၤလၢအအိၣ်လၢကီၢ်ပယီၤတကပၤ ဟဲဝံဝဲဒၣ်တၢ်မူၤတၢ်ဘှီး, ဟဲဝံဝဲဒၣ်ကသံၣ်ကသ့ၣ်တဖၣ်ဒီးစိာ်ဃုာ်ဝဲဒၣ်ဒီးစုကဝဲၤ, အဝဲသ့ၣ်တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး တၢ်ခးလိာ်သးကဲထီၣ်ဝဲဒၣ်ဒီးကၠီၣ်တဲၣ်သုး နီၣ်ဂံၢ် 3207 Ranger အသုးသ့ၣ်တဖၣ်ဝံၤ ဒီးတၢ်ခးလိာ်သးကဲထီၣ်ဖဲန့ၣ်ဝံၤအလီၢ်ခံ ကၠီၣ်တဲၣ်သုးတကပၤ ဖီၣ်ချုးဝဲဒၣ်ကသံၣ်ကသ့ၣ်သၢကလီၢ်ဖျၢၣ်န့ၣ်လီၤ. တၢ်ကစီၣ်ဝဲအံၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ VOA တကပၤတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ခးလိာ်သးကဲထီၣ်ဒီးပှၤဖီၣ်စုကဝဲၤလၢအဟဲစိာ်တၢ်မူၤတၢ်ဘှီးလၢကီၢ်ပယီၤပူၤတဖၣ်န့ၣ် ခီဖျိလၢတၢ်ဒုးကဲထီၣ်အဝဲသ့ၣ်အပှၤသ့ၣ်တဖၣ်ဘၣ်ဒိဒီးဂုၤက့ၤအခံ လၢကီၢ်ပယီၤတကပၤန့ၣ်လီၤ. အဝဲသ့ၣ်က့ၤဂုၤအခံလၢတပၤ အဝဲသ့ၣ် အထၢၣ်အတၢ်ဘူၣ်တနီၤအိၣ်တီၢ်ဝဲဒၣ်ဒီး အိၣ်တီၢ်စ့ၢ်ကီးဝဲဒၣ်ဒီးအကျိခံခိၣ်န့ၣ်လီၤ. မ့မ့ၢ်လၢအသံအဘၣ်အသံတပၤဒီးတအိၣ်နီတဂၤဘၣ် ခီဖျိလၢအပှၤသ့ၣ်တဖၣ်ဘၣ်ဒိဒီးက့ၤစံၣ်ဃုာ်ဝဲန့ၣ်လီၤ. ခီဖျိပှၤကူၣ်လဲၤမၤကၤတၢ်မူၤတၢ်ဘှီးအသုးတကပၤဘၣ်ဒိအိၣ်ဝဲဒၣ်အဃိ အသ့ၣ်ကသံၣ်ထၢၣ်သ့ၣ်တဖၣ်အိၣ်တီၢ်အံၤန့ၣ် တၢ်သမံသမိးဝဲအခါ တၢ်မၤန့ၢ်ဝဲဒၣ် ကသံၣ်ကသ့ၣ်နီၣ်ခဲလၢာ်ခဲဆ့ အဖျၢၣ်သၢကလီၢ်န့ၣ်လီၤ. တၢ်ဂ့ၢ်ဂ့ၢ်အဖီခိၣ် ကၠီၣ်တဲၣ်သုးနီၣ်ဂံၢ် 3 သုးခိၣ်လၢအမံၤမ့ၢ်ဝဲဒၣ် ဖးအ့ၣ် ကိးဒၣ်လၢ Mantri Sisantria, Mantri Sisantria တၢ်တဂၤအံၤမ့ၢ်နီၤ, အဝဲဒီးအပှၤသ့ၣ်တဖၣ်န့ၣ် ဟဲသမံသမိးက့ၤတၢ် ဒီးဟဲသမံသမိးတၢ်ဖဲတၢ်ကဲထီၣ်သးအလီၢ် တၢ်ခးလိာ်သးအလီၢ်ဝံၤ ဒီးအဝဲမၤဝဲဒၣ် အဝဲဒၣ်ပကတဲလဲၣ် လံာ်ပာ်ဖျါတၢ်ဆၢတဲာ်မ့ၢ်နီၤ သတင်းစာရှင်းလင်းပွဲနီၤ, အဝဲဒၣ် အဝဲလံာ်တၢ်ကစီၣ်တၢ်ဆၢတဲာ်ဖဲဖဲန့ၣ် ဖဲကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢတၢ်လီၢ်ဖဲန့ၣ် လၢအဝဲတဲဖျါထီၣ်ဝဲတၢ်ဂ့ၢ်မ့ၢ်နီၤ ဘၣ်ဃးဒီးကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ ချင်းရိုင် ဒီး ချင်းမိုင် ကီၢ်ဆၣ်ခံဘ့ၣ်အပူၤန့ၣ် ကီၢ်ရ့ၣ်ခံဘ့ၣ်အပူၤန့ၣ် တနံၣ်အတီၢ်ပူၤနီၤ တၢ်ဖီၣ်ချုးတ့ၢ်ဝဲဒၣ်ကသံၣ်မူၤဘှီး ထီၣ်ဘးဝဲဒၣ် 122 120 ကကွဲၢ်ဒီး ပံဝါန့ၣ် ထီၣ်ဘးဝဲဒၣ် 256 kilogram ဒီး ice တဖၣ်န့ၣ် 1248 kilogram တၢ်မူၤတၢ်ဘှီး တၢ်ဖီၣ်ချုးတဖၣ်အံၤ လီၤလၢဝဲလၢစ့ယိၤန့ၣ် လၢဆၢကတီၢ်ခဲအံၤန့ၣ် အကကွဲၢ် 17000 ဘျဲၣ်န့ၣ်လီၤ. အကကွဲၢ် 17000 ဘျဲၣ်န့ၣ်လီၤ. ကၠီၣ်တဲၣ်ဒီးကီၢ်ပယီၤကီၢ်ဆၢစးထီၣ်လၢ အဝဲဒၣ်လါအီးကထိဘၢၣ် 2023 တုၤဃီၤဝဲဒၣ်လၢလါမ့ၤ 2024 အတီၢ်ပူၤအံၤန့ၣ် 8 လါအတီၢ်ပူၤအံၤန့ၣ် တၢ်ဖီၣ်ချုးဝဲဒၣ်တၢ်မူၤတၢ်ဘှီး ဘၣ်ဃးလၢကသံၣ်မူၤဘှီးအဂ့ၢ်အကျိၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ခဲလၢာ်ခဲဆ့ တၢ်မူၤတၢ်ရၢ်သ့ၣ်တဖၣ်န့ၣ် ကဲထီၣ်အသးအိၣ်ဝဲဒၣ် 218 ဘျီန့ၣ်လီၤ. ပှၤစိာ်ခီတၢ်မူၤတၢ်ဘှီးတဖၣ် ဘၣ်တၢ်ဖီၣ်ချုးအဝဲသ့ၣ်စ့ၢ်ကီး ခဲလၢာ်ခဲဆ့ 291 ဂၤ, ဒီးဘၣ်တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်စ့ၢ်ကီး ခဲလၢာ်ခဲဆ့ လၢပှၤစိာ်ဆါတၢ်မူၤတၢ်ဘှီး ကသံၣ်မူၤဘှီးသ့ၣ်တဖၣ်ဒီး ကၠီၣ်တဲၣ်သုးအဝဲ ပှၤမူဘၣ်ဒါအဘၢၣ်စၢၤန့ၣ် ကဲထီၣ်ဝဲဒၣ် 37 ဘျီ, ဒီးတၢ်ခးသံဝဲဒၣ်စ့ၢ်ကီး ပှၤကသံၣ်ကသ့ၣ်အသုးသ့ၣ်တဖၣ်န့ၣ် န့ၣ် ပသ့ၣ်ညါဝဲလၢတၢ်ခးလိာ် အဝဲ sorry နီၤ တၢ်ဖီၣ်ချုး တၢ်ခးလိာ်သးန့ၣ် တၢ်ခးလိာ်သးကဲထီၣ်တ့ၢ်ဝဲဒၣ် 37 ဘျီ, ဒီးမ့မ့ၢ်လၢပှၤ အဝဲဟဲစိာ်ဆါတၢ်မူၤတၢ်ဘှီး အဝဲကသံၣ်ကသ့ၣ်မ့ၢ်ဂ့ၤ ice မ့ၢ်ပံၤဝါသ့ၣ်တဖၣ်အပှၤသ့ၣ်တဖၣ်န့ၣ်န့ၣ် တၢ်ခးဝဲဒၣ်အဝဲသ့ၣ်သံတီၢ်ဝဲဒၣ်န့ၣ် လၢဃိးလါတီၢ်ဝဲန့ၣ် 29 ဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကဲထီၣ်သးလၢကၠီၣ်တဲၣ်ကီၢ်တကပၤနီၤ. ယဆိကမိၣ်ဒီးတၢ်မူၤတၢ်ဘှီးနုာ်လီၤထဲအံၤန့ၣ် ချင်းမိုင် ချင်းရိုင် တကပၤန့ၣ် အဝဲဘူးဝဲဒၣ်ဒီးယူၤဒိၣ်ကီၢ်စဲၣ်မ့ၢ်နီၤ. တၢ်န့ၣ်တဲတဘၣ်ဘၣ်မ့ၢ်နီၤ. အဝဲမ့ၢ်မတဂၤမၤမတဂၤမၤဒီး ဒ်လဲၣ်ဒ်လဲၣ်အံၤဒီး တၢ်ဟဲလၢကီၢ်ပယီၤတကပၤဒီး တမ့ၢ်တဖုကမ့ၢ်တဖုလီၤမ့ၢ်နီၤ. ပတဲညီဒ်န့ၣ် အဃိသတးဒီး ယဆိကမိၣ်န့ၣ် ကဘၣ်မ့ၢ်လၢ မ့မ့ၢ်လၢပှၤဖီၣ်မ့ၢ်ချုးဝဲဒၣ်တဘၢအံၤပတီၢ်ဒီး ယဆိကမိၣ်လၢကၠီၣ်တဲၣ်ပူၤဒီးနုာ်လီၤဝဲန့ၣ် ကအါန့ၢ်ဒံးသၢစးလီၤတံၢ်လံ. ခီဖျိလၢကၠီၣ်တဲၣ်တကပၤန့ၣ် နတဲတသ့ဘၣ်နီၤ. အဝဲသ့ၣ်တကပၤန့ၣ် ခီဖျိလၢ တၢ်ဟ့ၣ်လီၤသး တၢ်နီၤလီၤအသးတဘၣ်ကူဘၣ်ဂီၤဒီး အဝဲသ့ၣ်မၤအိၣ်မံၤသ့လီၤ. နီၢ်နီၢ်ပှၤတူၢ်လိာ်ဝဲဒၣ်တၢ်မူၤတၢ်ဘှီးအခိၣ်ကတၢၢ်န့ၣ် လၢကၠီၣ်တဲၣ်တကပၤန့ၣ် အါကတၢၢ်လီၤမ့ၢ်နီၤ. ပှၤလၢမၤန့ၣ်မ့ၢ်ဒၣ် ကၠီၣ်တဲၣ်ပလံးန့ၣ် ပမ့ၢ်တဲအဂၤ 100 န့ၣ် လၢအတမၤတၢ်မူၤတၢ်ဘှီးဘၣ်န့ၣ် ကအိၣ်ဆူၣ်ကတၢၢ်ခံဂၤသၢဂၤလီၤ. အါတက့ၢ်လၢမၤလီၤမ့ၢ်နီၤ. အဃိသတးန့ၣ် မ့ၢ်တၢ်ကိးဖးဒိၣ်ညါမ့ၢ်နီၤ. အဃိသတးန့ၣ် လၢဘီကီးပူၤဝ့ၢ်ပူၤနာ်က့န့ၣ် တဘျီတခီၣ်န့ၣ် ပှၤလၢဟးဆါကသံၣ်ကသ့ၣ်န့ၣ် မ့ၢ်ဒၣ် ပလံးဟံၣ်ဖိဃီဖိပလံးဖိမါသ့ၣ်လီၤမ့ၢ်နီၤ. ပှၤသ့ၣ်တဖၣ်မၤအီၣ်ဆၣ်ဒ်န့ၣ်လီၤ. အဃိသတးဒီးတၢ်ဂ့ၢ်လၢကဲထီၣ်သး ဖီၣ်ဝဲမ့ၢ်ချုးထဲထဲန့ၣ် နဘၣ်သ့ၣ်ညါထလၢတဘျုး ဖီၣ်ဝဲချုးတဖၣ်ကဘၣ်မ့ၢ်လၢ အနီၤလီၤအီၣ်သးတဘၣ်ဂီၢ်ဘၣ်အဃိဒီး အဝဲဒၣ် တၢ်ကဲထီၣ်သးဖီခိၣ်ဒ်န့ၣ်လီၤမ့ၢ်နီၤ. အဃိသတးန့ၣ် ယတယာ်ဒ်န့ၣ်လီၤ. မ့မ့ၢ်ယိၤတပၤဒီးနာ်အီၤတသ့ဘၣ်မ့ၢ်နီၤ. ဒ်လဲၣ်ဒ်လဲၣ် ပကလဲၤကဒီးတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤ, လၢတလၢၤကီၢ်စဲၣ်အပူၤန့ၣ် ပယီၤသုးမီၤစိရိၤသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်လၢပှၤလၢအသမံသမိးတၢ် ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်လၢအသမံသမိးတၢ်လၢကျဲမုၢ်အဖီခိၣ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကဲထီၣ်သးဒ်န့ၣ်မ့ၢ်ဒ်အံၤမ့ၢ်နီၤ. တလၢၤကီၢ်စဲၣ်လၢအမ့ၢ်ဝဲဒၣ် ကၠၣ်မံယီကီၢ်ဆၣ်အပူၤန့ၣ် သဝီပူၤကျဲမုၢ်ဖီခိၣ်တနီၤ လၢတၢ်ကမၤလဲၢ်ထီၣ်ဟီၣ်ကဝီၤဒီးတၢ်လူၤ အဝဲတၢ်ကမၤလဲၢ်ထီၣ်ဟီၣ်ကဝီၤ နယ်မြေစိုးမိုးရေး နီၤ အဖီခိၣ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်စးထီၣ်ဝဲဒၣ်ဖဲလါမ့ၤ 26 သီ 2024 အနံၤန့ၣ် မၤဝဲဒၣ်တၢ်သမံသမိးတဖၣ်လၢသိလ့ၣ်ကျဲမုၢ်ခိၣ်ဒီး သုးမီၤစိရိၤတကပၤခးဝဲသ့ၣ်ဒီးကျိဖးဒိၣ်န့ၣ်လီၤ. လၢတၢ်ဂ့ၢ်ဝဲန့ၣ် ကနုာ်သုးကျိၤတကပၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်လီၢ်ဟီၣ်ကဝီၤလၢပှၤတၢ်ပၢၢ်ဆၢဖိ သုးပာ်ဖှိၣ်တဖၣ်အိၣ်ဆိးဟူးဂဲၤဝဲဖဲ အဝဲကျဲဖီခိၣ်တဖၣ်န့ၣ် တၢ်သမံသမိးဝဲသိလ့ၣ်လ့ၣ်လိၤက့ၤထီၣ်တဖၣ် အဆၢကတီၢ်န့ၣ် အခါ သုးမီၤစိရိၤလၢအအိၣ်ဆီလီၤအသးလၢ ကၠဲၣ်မံယီဒ်အမ့ၢ်ဝဲဒၣ် ခမရ 208 အသုးရ့ၣ်တကပၤ ခးဝဲဒၣ် 60 မမ 105 howitzer သ့ၣ်တဖၣ် လီၤတဲာ်ဝဲလၢကျဲမုၢ်ဖီခိၣ်ဒီး ရီဘၢၣ်ကျိာ်ပူၤတၢ်လီၢ်ကပိာ်ကပၤသ့ၣ်တဖၣ်န့ၣ်လီၤ. သုးမီၤစိရိၤတၢ်ခးလီၤကျိဖးဒိၣ် ဒီးတၢ်ခးလီၤကျိဖးဒိၣ် ဒုးအိၣ်ထီၣ်ဝဲဒၣ် အဝဲတၢ်ခးလီၤကျိဖးဒိၣ်ဒုး သုးမီၤစိရိၤတၢ်ခးလီၤ sorry တဲလီၤတဲာ်နီၤ သုးမီၤစိရိၤတၢ်ခးလီၤကျိဖးဒိၣ်ဒုး လီၤဝဲဒၣ်လိၤလိၤဖဲပမၤဝဲဒၣ်တၢ်သမံသမိး တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. ပှၤတၢ်ပၢၢ်ဆၢဖိသုးပာ်ဖှိၣ်တဂၤတဲဝဲဒၣ်မ့ၢ်နီၤ ပတ့ထီၣ်ဃာ်တၢ် အဝဲတၢ်တစိၢ်တလီၢ် ဟံၣ်ဒွဲဖိဂ့ၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ပအိၣ်န့ၣ် အဘၢၣ်စၢၤန့ၣ် ကအိၣ်ဝဲဒၣ်ထဲ 50 မံလး 50 အဝဲ meter ပၢပတ်လည်မ့ၢ်နီၤ 50 ယၣ်ပၢပတ်လည် ဒ်န့ၣ်လီၤ. တအိၣ်ယံာ်ယံာ်ထီထီဘၣ်. ဒီးအဝဲခီပညီတလဲၣ်မ့ၢ်နီၤ 50 ယၣ်ထဲန့ၣ်မ့ၢ်နီၤ ဒီးတၢ်လီၢ်ဖဲန့ၣ် ဖဲတၢ်လီၢ်ဝဲန့ၣ် ပခိးတၢ်လီၢ်န့ၣ် မ့ၢ်ဝဲဒၣ်ဖဲကၠၣ်မံယီ အဝဲဒၣ်ဘံလၣ်မ့ၤစက်ရုံအခီၣ်ထံး ရီဘၢၣ်ကျိာ်တၢ်လီၢ်တတီၤဖဲန့ၣ်န့ၣ်လီၤ. တၢ်လီၢ်ဖဲန့ၣ် ပှၤရီဘၢၣ်ကျိာ်ကစၢ်တဖၣ်စ့ၢ်ကီး သဝီဖိတဖၣ်သူၣ်ထီၣ်ဃာ်ဝဲဒၣ်ဟံၣ်ဒွဲဖိသ့ၣ်တဖၣ်လၢငါလီၤဝဲဒၣ်အိၣ်ဝဲဒၣ်စ့ၢ်ကီးလီၤ. ဒီးအဝဲဒိးလဲလီၤဝဲဒၣ်အိၣ်ဝဲစ့ၢ်ကီးလီၤ. ကျိဖးဒိၣ်လီၤတဲာ်ဖဲန့ၣ် ဘၣ်ဟးဂီၤစ့ၢ်ကီးဝဲဒၣ် ဟံၣ်ဒွဲသ့ၣ်တဖၣ်ဒီးတၢ်သူၣ်ထီၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ဖဲကျိဖးဒိၣ်လီၤတဲာ်ကွံာ်အခါန့ၣ် ဘၣ်လၢပသုးသ့ၣ်တဖၣ်န့ၣ် ပသမံသမိးတၢ်ဝံၤ ပဟးက့ၤလီၤက့ၤလံ. အဃိဒီးပှၤသုးဖိတအိၣ်ဖဲန့ၣ်နီတဂၤဘၣ်. မ့ၢ်ဘၣ်ဖုးလၢပှၤသုးဖိသ့ၣ်တဖၣ်အိၣ်ဖဲကျဲမုၢ်ခိၣ်အဖီခိၣ်ဖဲဖဲန့ၣ်န့ၣ် ဘၣ်တဘၣ်ဒုးတၢ်သံတၢ်ပှၢ်ဒုးကအိၣ်ဒီးပှၤလီၤတံၢ်လီၤဆဲးန့ၣ်လီၤ. သနာ်က့ခီဖျိလၢသုးတဖၣ်ဟးက့ၤလီၤတလၢက့ၤလၢတၢ်လီၢ်ခံအဃိဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်ဘၣ်. လၢမီၤစိရိၤတၢ်ခးလီၤကျိဖးဒိၣ်ဘျီဝဲအံၤအဖီခိၣ်န့ၣ် တၢ်သ့ၣ်ညါဝဲဒၣ်လၢကမျၢၢ်န့ၣ်ဘၣ်ဒိဝဲဒၣ်တဂၤ, ဒီးကမျၢၢ်ဟံၣ်ဃီဒီးတၢ်သူၣ်ထီၣ်ရီဘၢၣ်ကျိာ်သ့ၣ်တဖၣ်န့ၣ် ဟးဂီၤအိၣ်ဝဲစ့ၢ်ကီးန့ၣ်လီၤ. PDF ဒီး ပှၤမၤဝဲဒၣ်တၢ်သမံသမိးဖဲ အဝဲဒၣ်ကျဲမုၢ်နီၣ်ဂံၢ်ဃိးအဖီခိၣ်ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်သ့ၣ်ညါဝဲဒၣ်လၢ အဝဲဒၣ် PDF ဒီးတဲဝဲဒၣ် အဝဲ တလၢၤအသုးလၢအမ့ၢ်ဝဲဒၣ် အဝဲတလၢၤကီၢ်သီတၢ်ထူၣ်ဖျဲးသုးမုၢ်ဒိၣ် လၢအမ့ၢ်ဒၣ် Mon Liberation Army တဖၣ်ပာ်ဖှိၣ်ဃုာ်အသးန့ၣ်လီၤ. ကျဲဖီခိၣ်သိလ့ၣ်လ့ၣ်လိၤက့ၤထီၣ်တဖၣ်တၢ်သမံသမိးအီၤန့ၣ် မ့ၢ်လၢတၢ်ဃိကိးသမံသမိးဘၣ်ဃးဝဲဒၣ်ဒီးသုးမီၤစိရိၤတၢ်အိၣ်သးမ့ၢ်ဂ့ၤ, ပှၤလၢဆှၢထီၣ်ဆှၢလီၤသုးမီၤစိရိၤအတၢ်ဃိ တၢ်ဖိတၢ်လံၤသ့ၣ်တဖၣ် သုကဲထီၣ်တဂ့ၤအဂီၢ် တၢ်ကိးသမံသမိးဝဲလီၤ. တမ့ၢ်လၢတၢ်ကကိးသမံသမိးကဝဲကမျၢၢ်သ့ၣ်တဖၣ်လၢတၢ်ကဖီၣ်ဝဲအဂီၢ်ဘၣ်န့ၣ်လီၤ. ဆၢကတီၢ်ခဲအံၤဒၣ်လဲာ် တလၢၤကီၢ်စဲၣ်အပူၤနီၤ သုးမီၤစိရိၤကရူပၢၤကီၢ်တၢ်လီၢ်သ့ၣ်တဖၣ် ဒီးပှၤလၢအမၤတၢ်လၢသုးမီၤစိရိၤစုဒုၣ်စုတီၤအဖီလာ် တၢ်ပှၤမၤတၢ်သ့ၣ်တဖၣ်စ့ၢ်ကီး ဘၣ်တၢ်နုာ်လီၤရှဲပျီက့ၤဝဲခးသံဝဲခဲအံၤခဲအံၤအဃိ ခဲအံၤဒၣ်လဲာ်အဆၢကတီၢ်န့ၣ် တလၢၤကီၢ်စဲၣ်အပူၤနာ်က့ တ တၢ်ဖ့ၣ်ဆၢအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်ဒီးသုးမီၤစိရိၤတကပၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်သၢခါတခါ ဘၣ်ဃးဝဲဒၣ်ဒီး အဝဲဒၣ်ဖဲတၢ်မၤတဲာ်ဝဲဒၣ်တိၤခံဘိ လၢအဝဲဒၣ်သုးက့တၢဟီၣ်ကဝီၤပူၤန့ၣ် တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ဝဲ လၢကမျၢၢ်တကပၤပာ်ဖျါထီၣ်ဝဲဒၣ်န့ၣ်လီၤ. KNU KNLA သုးက့နီၣ်ဂံၢ်တၢ တၢ်မၤတဲာ်ကွံာ်ဝဲဒၣ်တိၤခံဘိဝံၤ တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ဝဲဒၣ် KNU ဒူသထူကီၢ်ရ့ၣ် KNLA သုးက့တၢတၢ်ပၢဟီၣ်ကဝီၤပူၤ တၢ်မၤတဲာ်ကွံာ်ဝဲဒၣ်သုးမီၤစိရိၤတိၤခံဘိဝံၤအလီၢ်ခံ တလၢကီၢ်စဲၣ်ပူၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ပှ့ၤတၢ်ကလံၤဒိၣ်ထီၣ်သ့ၣ်တဖၣ်န့ၣ်လီၤ. KNU ဒူသထူကီၢ်ရ့ၣ် ဘံလ့ကီၢ်ဆၣ်ဒီးသထူကီၢ်ဆၣ်ဟီၣ်ကဝီၤ လၢအမ့ၢ်ဝဲကၠဲၣ်အ့ၣ်တိၤဒီး မစီတိၤ ဘၣ်တၢ်မၤတဲာ်ဝံၤအလီၢ်ခံန့ၣ် တၢ်သ့ၣ်ညါဝဲဒၣ်လၢ သထူအဝ့ၢ် ယ့ၢ်ဝ့ၢ်ဒီးမီလမံအဝ့ၢ်တဖၣ်န့ၣ် တၢ်အီၣ်တၢ်အီတၢ်ဖိတၢ်လံၤ ဒီးစဲးဖီကဟၣ်အသိသ့ၣ်တဖၣ်အပှ့ၤကလံၤဒိၣ်ထီၣ်ဝဲဒၣ်န့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲလီၤ. တိၤလၢအဘၣ်တၢ်မၤတဲာ်အီၤခံဘိန့ၣ် မ့ၢ်ဝဲဒၣ် တၢ်ဘၣ်ဘျုးလၢသုးမီၤစိရိၤဝံစိာ်တီဆၢဒီး သုးမီၤစိရိၤအဝဲ သူဒီသဒၢဝဲလၢကမျၢၢ်သ့ၣ်တဖၣ်ကလဲၤတၢ်က့ၤတၢ်အဖီခိၣ်စ့ၢ်ကီးအဃိ လၢအကၠီအကျဲသ့ၣ်တဖၣ်အံၤ တိၤခံဘိအံၤန့ၣ် လၢအဝဲကၠီၣ်လီၤသးဒီးဟီၣ်ကဝီၤတၢ်လဲၤတၢ်က့ၤလၢအမ့ၢ်ဝဲဒၣ်တလၢကီၢ်စဲၣ် ကညီကီၢ်စဲၣ်ဒီးတနီသရံၣ်ဟီၣ်ကဝီၤတဖၣ်န့ၣ်လီၤ. ဘၣ်တၢ်မၤတဲာ်ဝံၤအလီၢ်ခံ သုးမီၤစိရိၤပနံာ်တၢ်ကၤလၢဝ့ၢ်တကူၣ် company တဖၣ် လၢကဆှၢထီၣ်ဝဲတၢ်ဖိတၢ်လံၤပနံာ်တဖၣ်ဒီးစဲးဖီကဟၣ်အသိတဖၣ် ကတုၤထီၣ်ဝဲဆူကီၢ်စဲၣ်တဖၣ်အပူၤ ကဆှၢကီၢ်စဲၣ်တဖၣ်အပူၤ ကီခဲထီၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်အံၤအဃိ တၢ်ပှ့ၤတၢ်ကလံၤဒိၣ်ထီၣ် တၢ်လီၢ်ဟီၣ်ကဝီၤဖဲသထူၣ်အဝ့ၢ် တၢ်ပှ့ၤတၢ်ကလံၤတဖၣ်တချုးဒံးလၢ တိၤဟးဂီၤဒံးဘၣ်န့ၣ် ဖဲလါအ့ဖြ့ၣ်အခါန့ၣ် တဲဝဲဒၣ် ရွှေဘို ပေါင်ဇမ်းမြွင်း ဘုသးတထၢၣ်န့ၣ် အပှ့ၤလီၤလၢဝဲဒၣ် 150,000 ကး ဆၢကတီၢ်ခဲအံၤ ခီဖျိလၢ အဝဲတိၤဟးဂီၤအဃိ တၢ်ပှ့ၤဒိၣ်ထီၣ်ဝဲ 170,000 ကး ဒီးတၢ်ပှ့ၤအါကလုာ်အဖီခိၣ်ပၣ်ဃုာ်ဒီးပသဲသၣ်ပသဲဂီၤ တၢ်ကိးမံၤဒဲးသ့ၣ်တဖၣ်န့ၣ် လီၤဆီဒၣ်တၢ်စဲးကစၢ်သ့ၣ်တဖၣ်န့ၣ် အနီၢ်ကစၢ်ဒၣ်ဝဲကိးဒိၣ်ထီၣ်ဝဲအပှ့ၤန့ၣ်လီၤ. တဲဝဲဒၣ် ဒီးတၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ဝဲလၢကျဲကလုာ်ကလုာ်လီၤ. ပှၤသထူၣ်ဖိတဂၤစံးဝဲဒၣ်ဒ်အံၤ, စးထီၣ်ဖဲတၢ်မၤဟးဂီၤဝဲတိၤဝဲဝံၤအလီၢ်ခံန့ၣ် ပှၤဆါတၢ်ဖိသ့ၣ်တဖၣ်န့ၣ် ဟံးန့ၢ်ဝဲတၢ်ခွဲးတၢ်ယာ်တခါလၢ တိၤဟးဂီၤအဃိတၢ်ပှ့ၤဒိၣ်ထီၣ်န့ၣ်လီၤ. တဲဝဲဒၣ် တၢ်ပှ့ၤဒိၣ်ထီၣ်န့ၣ်လီၤ. ဒီးတၢ်ပှ့ၤဒုးဒိၣ်ထီၣ်ရုၢ်ရုၢ်လီၤ. တၢ်လၢအပှ့ၤတဒိၣ်ထီၣ်ဘၣ်တခါန့ၣ် မ့ၢ်ဒၣ်ပှၤဖံးတၢ်မၤတၢ်အဘူးအလဲသ့ၣ်တဖၣ်လီၤ. ခီပညီဒ်သိး အဝဲကီၢ်ချၢကီၢ်အမဲရကၤန့ၣ်ဒ်လီၤမ့ၢ်နီၤ, တၢ်ဖံးတၢ်မၤန့ၣ်အဘူးအလဲထီၣ်မုာ်မုာ်တမုာ်မုာ် တနံၣ်န့ၣ်ခံစဲး တနံၣ်အစဲး 10 လၢတၢ်ပှ့ၤတၢ်ကလံၤဒုးထီၣ်ထီၣ်လၢအဘၣ်ဘၣ်ဒ်န့ၣ်မ့ၢ်နီၤ, ဒ်န့ၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. တၢ်နီၢ်နီၢ်တခီန့ၣ် ပှၤဆါတၢ်ဖိသ့ၣ်တဖၣ်အံၤဒုးတဲဝဲဒၣ်လၢတၢ်ပှ့ၤဒိၣ်ထီၣ်လၢတိၤဟးဂီၤ, သနာ်က့ ဘၣ်ဃးလၢမုၢ်ကျိၤဝဲၤကွာ်တၢ်လဲၤတရံးအသးန့ၣ် သိလ့ၣ်မ့ၢ်ဂ့ၤ တိၤသ့ၣ်တဖၣ်န့ၣ် ပှၤလ့ၣ်လိၤတၢ်ကိးမုၢ်နံၤဒဲး, ကျဲလၢအဂၤသ့ၣ်တဖၣ်န့ၣ် ပှၤလ့ၣ်လိၤဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်. ဒီး ဆၢကတီၢ်ခဲအံၤ မ့မ့ၢ်လၢပှၤလၢ ပတီၢ်မုၢ်ဖိသ့ၣ်တဖၣ် ဘၣ်မၤတၢ်တနံၤန့ၣ် တနီၤနီၤန့ၣ် ဒိးန့ၢ်ဘၣ်ဝဲစ့ပယီၤ 40000 ကး, 40000 ကးတတုၤ 50000 ဘၣ်. ဒီးနပှ့ၤအီၣ်ဘုသးတတလီၤအပှ့ၤအါန့ၢ်ဒံး 40000 လီၤ. ဒီးသိချါသ့ၣ်တဖၣ်ဒီးနပှ့ၤအီၣ်တန့ၢ်ဘၣ်. ဒီးမ့မ့ၢ်တၢ်ဂၤသ့ၣ်တဖၣ်န့ၣ် အိၣ်ဒၣ်လၢနကဘၣ်တၢ်သူၣ်အီၣ်ဖျးအီၣ်လၢကရၢၢ်ပူၤ, တဆံးတက့ၢ်တၢ်ဒိးတၢ်လၣ်သ့ၣ်တဖၣ်ဒီးပဆါအီၣ်ဒီး ပပှ့ၤအီၣ်ပှ့ၤအီက့ၤတၢ်လၢအဂၤန့ၣ်လီၤ. ဒီးပူၤဘျီန့ၣ်လီၤ တဲဝဲဒၣ်မ့ၢ်နီၤ. လၢတၢ်ဂ့ၢ်အံၤအဖီခိၣ်န့ၣ် အဝဲဒၣ် ကိးဒၣ်ကၠဲၣ်အ့ၣ်အတိၤအံၤန့ၣ် ကၠဲၣ်အ့ၣ်အတိၤအံၤ ဘၣ်တၢ်မၤတဲာ်ဝဲဒၣ်ဖဲလါမ့ၤ 11 သီ 2024 အနံၤဒီး မစီတိၤအီၤဒုးဘၣ်တၢ်မၤတဲာ်ဝဲဒၣ်ဖဲလါမ့ၤ 23 သီ 2024 အနံၤန့ၣ်လီၤ. တိၤခံဘိအံၤ တၢ်မၤတဲာ်ဝဲအဘၢၣ်စၢၤအိၣ်ဝဲဒၣ်ထဲခံနွံန့ၣ်လီၤ. သုးမီၤစိရိၤတကပၤ ဝံစိာ်တီဆၢ တၢ်မၤဘၣ်ဒိဝဲဒၣ်အဝဲသ့ၣ်အဃိ စံးဝဲလၢတၢ်ဂ့ၢ်ဝဲအံၤ တၢ်မၤလၢဟးဂီၤတၢ်န့ၣ်မ့ၢ်ဝဲဒၣ် KNU, KNLA ဒီး PDF သုးပာ်ဖှိၣ်တဖၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် တိၤတဖၣ်တၢ်မၤတဲာ်ဝဲဝံၤအလီၢ်ခံဘၣ်ဆၣ် ဖဲမစီတိၤ မစီတိၤအိၣ်တ့ၢ်တက့ၢ်ဝဲဒၣ်တက့ၢ်တခီန့ၣ် တၢ်သ့ၣ်ညါဝဲဒၣ်လၢကါဖိကါဖးဒိၣ်သ့ၣ်တဖၣ်လ့ၣ်လိၤဝဲဒၣ်လၢအဆၢကတီၢ်အိၣ်ဒံးဝဲဒၣ်န့ၣ်လီၤ. ဒီးကါလၢအဟဲလီၤလၢဝ့ၢ်တကူၣ်တကပၤန့ၣ် မ့မ့ၢ်လၢဟဲထီၣ်လၢဝ့ၢ်တကူၣ်တကပၤန့ၣ် sorry ကါလၢဟဲထီၣ်လၢဝ့ၢ်တကူၣ်တကပၤန့ၣ် တချုးဒံးလၢအတုၤဝဲဒၣ်ဖဲမစီအတိၤ ဒီးယၣ်သဝီကပၤဘၣ်အခါန့ၣ် အဝဲသ့ၣ်တရံးဝဲကျဲလၢအမ့ၢ်ဝဲဒၣ် ကိးဝဲဒၣ်လၢ ကၠဲၣ်ကမံၤ ကၠဲၣ်ဆံနံၤ ကၠဲၣ်ဆံနံၤကျဲ လၢကၠဲၣ်ဆံနံၤတကပၤနီၤ ကိးဝဲဒၣ်လၢ sorry လၢကၠဲၣ်ဆံခၣ်နီၤ လၢကၠဲၣ်ဆံခၣ်တကပၤ ရွှေရောင်ပြ မရမ်းကုန်း ချောင်းစောင်း ရေဝဲ ကမၣ်ဆိုင်း မွန်ကော အဝဲသ့ၣ်လဲၤတရံးဝဲကျဲလၢန့ၣ်သ့ၣ်တဖၣ်ဒီးလ့ၣ်လိၤဝဲဒၣ်န့ၣ်န့ၣ်လီၤ. ဆၢကတီၢ်ခဲအံၤ ကီၢ်ဆၢ sorry ဆၢကတီၢ်ခဲအံၤ ကီၢ်ဆၣ်သၢဘ့ၣ်အပူၤ တၢ်အီၣ်တၢ်အီအပှ့ၤဒိၣ်ထီၣ် သိတဖၣ်လၢ အဝဲ ပှ့ၤသိတဖၣ်စ့ၢ်ကီးလၢာ်ထီၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ယ့ အဝဲသိစဲၣ်တဖၣ်တနီၤနီၤန့ၣ် အပူၤကွံာ်မဟါတသီခံသီန့ၣ် ပံးမးအသးလီၤ. ဒီးခဲအံၤနီၤ ကက့ၤအိးထီၣ်ကဒါဝဲဒၣ်န့ၣ် ပှၤသဝီဖိတဂၤစံးဝဲလီၤ. သနာ်က့ပှၤဆါဝဲဒၣ်န့ၣ် တဂၤန့ၣ် လဲၤဘိလီၤန့ၢ်ဒၣ်ထဲသၢကလးကးလီၤ. ဒီးတမ့ၢ်လၢအိးထီၣ်ဒီတနံၤကျၢၤဘၣ်. ဒီးကျးတနီၤနီၤလၢအပှ့ၤ အဝဲဆါက့ၤသိလၢစဲၣ်ဖိသ့ၣ်တဖၣ်န့ၣ် မၤဝဲလၢတၢ်နၢ်ပၢၢ်ဖီခိၣ်န့ၣ် ဆါဝဲဒၣ်သိအဝဲ 1 လံထၢန့ၣ် 5000 ကးအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိဆၢကတီၢ်ခဲအံၤနီၤ KNU KNLA သုးက့တၢဟီၣ်ကဝီၤပူၤ သုးမီၤစိရိၤတဖၣ်စးထီၣ်ဖဲလါမ့ၤအံၤ ဟဲထီၣ်စၢ်တၢ် ဒီးကဘီယူၤကိးမုၢ်နံၤဒဲးအဃိ ခးလီၤစ့ၢ်ကီးတၢ်ဒီးကျိဖးဒိၣ်လၢကီၢ်ဆၣ်သ့ၣ်တဖၣ်အပူၤအိၣ်ဝဲလီၤ. ကမျၢၢ်တဖၣ်ဒီးပှၤဘၣ်မူဘၣ်ဒါတဖၣ် တယာ်ပာ်ဝဲလၢခါလၢကဟဲတၢ်ဒုးကကဲထီၣ်ဝဲဒိၣ်ဒိၣ်မုၢ်မုၢ်အါန့ၢ်အလီၢ်န့ၣ် KNU KNLA သုးက့တၢပှၤတၢ်ပၢၢ်ဆၢသုးပာ်ဖှိၣ်တပၤ ပှၤဘၣ်မူဘၣ်ဒါတဖၣ်စ့ၢ်ကီး ဟ့ၣ်ပလီၢ်စ့ၢ်ကီးဝဲဒၣ်ကမျၢၢ်စ့ၢ်ကီးန့ၣ်လီၤ. ပှၤမီၣ်လမၠဲၣ်ဝ့ၢ်ဖိတဖၣ်စံးဝဲဒၣ်ခဲအံၤ ကျဲတၢ်လဲၤတၢ်က့ၤတၢ်လ့လိၤက့ၤထီၣ်ကီဝဲဒီး တၢ်ဒုးမ့ၢ်ကဲထီၣ်ကဒီးဒုး တၢ်ဖိတၢ်လံၤလၢကဟဲထီၣ်လၢဝ့ၢ်တကူၣ်တကပၤန့ၣ် ကဘၣ်ဟဲခီဖျိဝဲဒၣ် အဝဲဒၣ် ဘံလ့ဒီးသထိၣ်ကီၢ်ဆၣ်တဖၣ်အဃိ တမ့ၢ်တၢ်ညီဝဲဒၣ်လၢ တၢ်ကူၣ်လဲၤမၤကၤအဂီၢ်လၢၤဘၣ်. ဆၢကတီၢ်ခဲအံၤ ခီဖျိလၢတၢ်ကဲထီၣ်သးတဆံးတက့ၢ်အဖီခိၣ် ပှၤမၤအီၣ်စံးဝါယံၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဟံးန့ၢ်ဝဲတၢ်ခွဲးတၢ်ယာ်လၢတၢ်မ့ၢ်ဟးဂီၤကျဲဟးဂီၤတမံၤမံၤဒီး မၤဒိၣ်ထီၣ်ဝဲတၢ်ပှ့ၤသ့ၣ်တဖၣ် လၢအပှ့ၤလုၢ်ပှ့ၤဒိၣ်တဖၣ်အစးတဖၣ်အစးန့ၣ်လီၤ. အကန့ၣ်အိၣ်တနီၤမ့ၢ်နီၤ မ့ၢ်ဒီပုၢ်ဒီဝဲၢ်မ့ၢ်နီၤ ခီပညီတိၤတဖၣ်န့ၣ် ပှၤမၤဟးဂီၤဒ်န့ၣ် တမ့ၢ်လၢ ကမျၢၢ်တ့ထီၣ်ဘၣ် အိၣ်ဒၣ်ပယီၤပဒိၣ်တ့ထီၣ်ဝဲဒၣ်ဒီး အဝဲသ့ၣ်မၤဝဲဒၣ် အဝဲတၢ်လဲၤထီၣ်လဲၤလီၤ ဝံစိာ်တီဆၢ ဘၣ်ဘျီးဘၣ်ဒါအဂီၢ် အဝဲသ့ၣ်မၤဝဲမုၢ်ကျိၤဝဲၤကွာ်စံးဘီယံၤကဘၣ်ဂီၢ်အဂီၢ်ဒီး ဒုးသူဃုာ်ဝဲဒီးကမျၢၢ်ဒ်န့ၣ်မ့ၢ်နီၤ. အဃိန့ၣ် မ့တမံၤမံၤန့ၣ် ကထံၣ်ဝဲဒၣ်လၢကမျၢၢ် ကထံၣ်ဝဲဒၣ်လၢအဝဲကမျၢၢ်တၢ်ကီတၢ်ခဲလၢကပာ်ဒ့ၣ်ပာ်ကမၣ်ဝဲလၢပှၤလၢမၤသ့ၣ်တဖၣ်လီၤ. ဒီးခံမံၤတမံၤအီၤဒ်န့ၣ် ပှၤလၢမၤအီၣ်မုၢ်စံးဘီယံၤ တၢ်ပှၤမၤစံးဘီယံၤန့ၣ်သ့ၣ်ညါတၢ်လဲၣ်နီၤ. တမံၤတမံၤဂ့ၤန့ၣ် တၢ်လီၢ်ကီၢ်တီၤဒဲးဃၣ်ဃၣ်လီၤနီၤ. ပမ့ၢ်ကဝၢ်ခဲဃဲး လၢကီၢ်ချၢမ့ၢ်ကီၢ်အမဲရကၤ တၢ်လီၢ်ခဲလၢာ်လီၤမ့ၢ်နီၤ. တၢ်မ့ၢ်ကဲသးတမံၤမံၤန့ၣ် အဝဲဒၣ်မၤဒိၣ်ထီၣ်ဝဲအလုၢ်အပှ့ၤလီၤမ့ၢ်နီၤ. သနာ်က့န့ၣ် တၢ်တနီၤနီၤန့ၣ် မ့ၢ်တၢ်နီတမံၤအီၤ လၢအပူၤကွံာ်န့ၣ် ဖဲလၢပကွၢ်မၤဟဲ COVID တီၤန့ၣ် ဘုသးသ့ၣ်ပှ့ၤထီၣ်နီၤ ပှၤတဲလၢဘုသးတအိၣ်လၢၤဘၣ်. ကီၢ်အမဲရကၤအံၤ ဒီပုၢ်ဒီဝဲၢ်နီၤ ပှၤမ့ၢ်အဝဲ ကီၢ် state အဘ့ၣ် 50 န့ၣ် နသူၣ်ဘုဘုဖဲ state တဘ့ၣ်န့ၣ် အီၣ်တလၢာ်ဘၣ် ဒီပုၢ်ဒီဝဲၢ်နီၤ. အဃိတၢ်န့ၣ် အဝဲသ့ၣ်န့ၣ် ခဲကဲတဲဝဲဒၣ်လၢတိၤဟးဂီၤနီၤ လၢဘံလၢတိၤဟးဂီၤအဃိန့ၣ် တၢ်ပှ့ၤဒိၣ်ထီၣ်နီၢ်နီၢ်တခီန့ၣ် ပနံာ်တၢ်ကလဲၤတရံးအသးလီၤ. မီၣ်လမၠဲၣ်တကပၤန့ၣ် နဟဲသ့လၢကဘီန့ၣ်နီၤ နဟဲနတီဒီးကဘီလၢတတၢ်ခံတၢ် နလဲၤလူလီၤသိမၤလၢၤဘၣ်နီၤ တမ့ၢ်သိဟဲလၢခိတကပၤတကဲ မီၣ်လမၠဲၣ်ဒီးမ့ၢ်ဒၣ်အမုၢ်ကျိၤဝဲၤကွာ် စံးဘီယံၤ zone ဖးဒိၣ်လၢပီၣ်လဲၣ်နံၤတကပၤစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် အဝဲသ့ၣ်န့ၣ် တၢ်ဆီၣ်သနံးကမျၢၢ်လီၤမ့ၢ်နီၤ ဒ်သိး မီၤစိရိၤသ့ၣ်တဖၣ်န့ၣ် သူဝဲဒၣ်ကျဲတဘိတဘၣ်တဘိမ့ၢ်နီၤ ဒ်သိးလၢ ကမျၢၢ်တဖၣ်ကကအုကစွါဒီးကထံၣ်ကမၣ်ဝဲဒၣ် အဝဲတၢ်အိၣ်သးသ့ၣ်တဖၣ်အဖီခိၣ်မ့ၢ်နီၤ. တၢ်ဂ့ၢ်ကလုာ်ကလုာ်အဖီခိၣ်န့ၣ် ပကြၢးနၢ်ပၢၢ်အံၤမ့ၢ်နီၤ. အဃိတၢ်န့ၣ် သိသဲးကီၢ်ဆၢလၢပာ်နမီၣ်လမၠဲၣ် တလၢၤကီၢ်စဲၣ်ပၤန့ၣ် နလဲၤကွၢ် တၢ်သူၣ်ထီၣ်တဖျၢၣ်ဖျၢၣ်ဒိၣ်န့ၢ်ဒံး အဝဲဒၣ်လၢနကညီကီၢ်စဲၣ်တၢ်လီၢ်ဂၤဒီး ပတီၢ်ထီမးလၢန့ၣ် အိၣ်ဒီးဒၣ်လံမုၢ်ဒၣ်လံကါအိၣ်စ့ၢ်ကီးဒီး အဝဲကဲလိတၢ်ဘံၣ်စံဖးဒိၣ်မီဖးဒိၣ်အိၣ်ဒီဒူၣ်လၢမီၣ်လမၠဲၣ်တပၤန့ၣ် အဝဲသ့ၣ်န့ၣ် ပယီၤန့ၣ်ပံးဝဲ မ့ၢ်မၤဝဲသ့လီၤကျဲလၢပၤန့ၣ် ဟဲတီၢ်ဒီးကဘီမး နဟဲတီၢ်ဒီးကဘီထံန့ၣ် ဟဲပာ်ထီၣ်ဝဲမီၣ်လမၠဲၣ်န့ၣ်မ့ၢ်နီၤ တလၢာ်ဟီဒီးသုးမၤပံကယဲၢ်စဲလီၤမ့ၢ်ဧါ နဆါလၢာ်ဘၣ်မ့ၢ်ဧါ သနာ်က့န့ၣ် ပှၤမ့ၢ်မၤဟးဂီၤတိၤလၢခီဖျိလၢ ဒ်သိးတၢ်ထံၣ်ကမၣ်ကအိၣ်ထီၣ်လၢ ပှၤတၢ်ပၢၢ်ဆၢဖိဖီခိၣ်န့ၣ် အဝဲသ့ၣ်န့ၣ်ဂဲၤဝဲကမျၢၢ်သ့ၣ်တဖၣ်လီၤမ့ၢ်နီၤ. သနာ်က့ကမျၢၢ်န့ၣ်ကမျၢၢ်အံၤလီၤ ကမျၢၢ်နာ်က့သ့ၣ်န့ၣ် အတမျၢၢ်ခဲလၢာ်အံၤဘၣ်မ့ၢ်နီၤ ဘၣ်နာ်အီၣ်ဖဲဘၣ်ဖဲဘၣ်အံၤလီၤမ့ၢ်နီၤ. တၢ်ခဲလၢာ်အီၤဒ်န့ၣ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဝဲဒၣ်တၢတခါဒီး တဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢ ကၠီၣ်တဲၣ်ကီၢ်ဆၢတပၤဘၣ်ဃးလၢတၢ်ဖီၣ်ချုးဝဲကသံၣ်မူၤဘှီးအါထီၣ်ဝဲလၢကီၢ်ပယီၤဒီးကီၢ်ကၠီၣ်တဲၣ်ဘၢၣ်စၢၤမ့ၢ်နီၤ. မ့ၢ်ဝဲဒၣ်ဒ်သိးသိးလီၤမ့ၢ်နီၤ ကီၢ်ပယီၤဒီးကီၢ်ကၠီၣ်တဲၣ်မ့ၢ်ထံကီၢ်ခံဘ့ၣ်လၢအကူၣ်လဲၤမၤကၤတၢ်မူၤတၢ်ဘှီးဒ်သိးသိးလီၤ. ခီဖျိလၢတၢ်အိၣ်သးဝဲအဖီခိၣ်ဒီးအဝဲသ့ၣ်န့ၣ် ဘၣ်မၤဝဲ ခီပညီပျဲပူၤဘျီ 10 ဒီးဘၣ်ဖီၣ်ချုးတဘျီဒ်န့ၣ်မ့ၢ်နီၤ. ကနၣ်ဃီလၢတၢ်တဖုအံၤ မ့ၢ်တကနၣ်ဃ့ၢ်လီၤသး မ့ၢ်တဘၣ်ဂီၢ်ဒီးနုာ်လီၤခးဒ်န့ၣ် တၢ်လၢတၢ်ကဲထီၣ်သးအဖီခိၣ်န့ၣ် က့ၤကွၢ်ဃဲးဃဲးနီၤ ကၠီၣ်တဲၣ်သုးတပၤတသံနီတဘျီဒီး ကျိတကိးကျိခးလိာ်သးဒီးယိၤသုးဒုးတၢ်တနၢ်ဟူလၢမံၤဒိၣ်ဒိၣ်ဒိၣ်ယဲနီၤ. အဃိတၢ်ကဲနဲၣ်လၢညါအဟးနူၣ်မါ မ့ၢ်မတၤလဲၣ် အခးဝဲဒၣ်ကၠၢစံးကဖးတၢ်ဂ့ၢ်တဂၤန့ၣ် မ့ၢ်ဘၣ်လဲၤခးဝဲတဂၤန့ၣ် ဘၣ်ပှၢ်တဃဲၤဒီးသံပၠးဒီဒူၣ်ဒီထၢမ့ၢ်နီၤ. အဃိတၢ်န့ၣ် မ့တမ့ၢ်လၢအဝဲသ့ၣ်ကွံာ် အဝဲစံၣ်ကွံာ် တၢ်မၤအီၣ်ခီပညီ တၢ်ဟ့ၣ်လီၤသးခူသွဲတဘၣ်ဂီၢ်ဘၣ်ဒီးတၢၣ်လိာ်သး နတမၤဃုာ်ယၤလၢၤဘၣ် နကလဲၤကျဲလၢတဘိ တဘျီန့ၣ်ဒီးဟ့ၣ်ယၤက့လၢၤဘၣ် အဝဲတဖုဆဲးကျိးဘၣ် အဝဲတဖုပှၤတဖုကလဲၤဖဲန့ၣ် ဒီးအဝဲတဖုလဲၤအိၣ်ခိးတခါယဲန့ၣ်ဒီး အဝဲသၣ်ဝဲမ့ၢ်နီၤ. အဃိတၢ်န့ၣ် အဝဲယဆိကမိၣ်န့ၣ် ဒ်သိးသိးလီၤ ခီပညီလၢ ယါမၢ်ပံၤတၢ်မ့ၢ်ဖီၣ်ချုးဝဲဒၣ်လၢအလီၤလၢဝဲအဖျၢၣ်လၢကကွဲၢ်ဒ်န့ၣ် နုာ်လီၤဝဲဒၣ်အဖျၢၣ်တဖၣ်လၢနဂံၢ်တလၢာ်လၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ. ပှၤလၢမၤတၢ်သ့ၣ်တဖၣ်န့ၣ် အိၣ်ဒၣ်လၢကၠီၣ်တဲၣ်ပဒိၣ်ခိၣ်နၢ်လၢဒိၣ်ထီသ့ၣ်တဖၣ်ဒီး အါတက့ၢ်လၢမၤလီၤမ့ၢ်နီၤ မ့ၢ်တဲတၢ်ကတိၤလၢလၢာ်န့ၣ် မၤဝဲဒၣ်မၤဒ်သိးသိးလီၤ. အဃိတၢ်န့ၣ် အဝဲန့ၣ်မ့ၢ်ဒၣ်တၢ်ပာ်ဖျါတခါစ့ၢ်ကီးလီၤ. အိၣ်ဒၣ်တၢ်ဖီၣ်ဖျါထီၣ်န့ၣ် မ့ၢ်ဒၣ်တၢ်လၢတဆံးတက့ၢ်ဒ်လီၤမ့ၢ်နီၤ. ဘၣ်မၤဘၣ်ဖီၣ်ဝဲဒၣ်ပူၤစဲးပူၤစဲး မၤအိၣ်မဲာ်ယဲလီၤမ့ၢ်နီၤ. သနာ်က့န့ၣ် မၤဝဲအါန့ၢ်ဒံး အဝဲဖီၣ် ဝဲချုးန့ၣ်မ့ၢ်နီၤ. ဒီးခံဂၤတခါဒီးဘၣ်ထွဲဘၣ်ဃးဝဲဒၣ်သထူ ပဝဲဒၣ် ကၠဲၣ်မညီတကပၤနာ်က့ တၢ်ကဲထီၣ်သးလၢကမျၢၢ် ဟီၣ်ကဝီၤတၢ်လီၢ်လၢတၢ်သမံသမိးတၢ်ပၢၢ်ဆၢလီၢ်ဒီး သုးမီၤစိရိၤခးဝဲကျိဖးဒိၣ်သ့ၣ်တဖၣ် ဒီးခးလီၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. Okay ဒီပုၢ်ဒီဝဲၢ်တၢ်တီၤညါတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီဒိၣ်ဒိၣ်ဒိၣ်တအိၣ်ဒံးဘၣ်. တကွၢ်စးတၢ်အိၣ်သးတၢ်ဒုးကစီၣ်ဒုးအိၣ်ထီဘိလီၤသနာ်က့န့ၣ် အဝဲဒၣ်တၢ်ရဲၣ်တၢ်ကျဲၤအီၤတၢ်ပာ်ဖျါဝဲတဝံၤဒံးဘၣ်အဃိဒီး ပပာ်ဖျါတသ့ဒံးဘၣ်. ပကွၢ်လၢတၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီမ့ၢ်အိၣ်မးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲးအိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲးအိၣ်ဆူၣ်အိၣ်ချ့ကိးဂၤဒဲးနီၤ.